ဂီၤလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၣ်ခွါသ့ၣ်, မ်တၢ်မုာ်အိၣ်ဒီးသုဝဲကိးဂၤဒဲးတက့ၢ်. ပဝဲကိးဂၤဒဲးန့ၣ် ပအိၣ်ဒီးတၢ်ဝံတၢ်ယိးဃၢလၢတနံၤဒီးတနံၤအတၢ်လဲၤကျဲလီၤ. ဒ်သိးဒီးပသုတအိၣ်ဒီးတၢ်ဝံဃၢတဂ့ၤ ပဆၢဂ့ၤဆၢဝါလိာ်ပသးလီၤ. အဂ့ၢ်ဒ်အံၤ, ယွၤဟ့ၣ်ပပျ့ၤလၢအအိၣ်ဒီးအစိကမီၤ လၢပဒုးဟးထီၣ်လၢအအိၣ်ဒီးတၢ်ဆိၣ်အၢဖဲန့ၣ်ဒီးတၢ်ဆိၣ်ဂ့ၤဖဲန့ၣ်လီၤ. ဒီးပဒုးဟးထီၣ်လၢတၢ်ဆိၣ်ဂ့ၤလၢပဆၢဂ့ၤဆၢဝါလိာ်ပသး ဒ်သိးဒီးပတၢ်လဲၤကျဲတနံၤအတီၢ်ပူၤန့ၣ် ပသုတအိၣ်ဒီးတၢ်ဝံတၢ်ယိးလၢအဃၢတဂ့ၤန့ၣ်လီၤ. တနံၤလံာ်စီဆှံ လၢပမၤလိတ့ၢ်အီၤလၢတၢ်မၤလိလၢတနံၣ်ညါအံၤ, မၢ်ကူးအဆၢဒိၣ် 10 အဆၢဖိ 45, တၢ်ဂ့ၢ်လၢပပာ်လီၤန့ၣ် တၢ်ခ့တၢ်ပှၤခိၣ်နၢ်သး ဒ်ခရံာ်အသိးမၤနဲဒၣ်. ဒ်ပစံးတၢ်အသိး, ပကစၢ်ယ့ၣ်ၡူးခရံာ်မ့ၢ်ပခိၣ်ပနၢ်လဲၢ်လၢပမဲာ်ညါ, ဒုးနဲၣ်ပှၤဒိတဲာ်ဘၣ်အါမံၤလၢပကဘၣ်မၤလိန့ၢ်တၢ်န့ၣ်လီၤ. ဒီးပကဲထီၣ်ခရံာ်ဖိတဂၤ, ကဲထီၣ်တၢ်အိၣ်ဖှိၣ်ခိၣ်နၢ်တဂၤ, ပတလၢတပှဲၤဘၣ်, ပဘၣ်ကျဲးစၢးဒီးမၤလိန့ၢ်အီၤလၢပတၢ်အိၣ်မူပူၤတနဲၣ်နဲၣ်လီၤ. တနံၤညါအံၤ တၢ်လၢအဂ့ၤအိၣ်ဒီးပဝဲခရံာ်ဖိ, ဒီးတၢ်လၢအဂ့ၤအိၣ်ဒီးပဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်, တၢ်လၢပကြၢးဟံးန့ၢ်အီၤလၢကစၢ်ယ့ၣ်ၡူးခရံာ်အအိၣ်, ယအဲၣ်ဒိးကတိၤထဲလွံၢ်ထံၣ်လီၤ. တၢ်တၢတထံၣ်န့ၣ် တၢ်နာ် faith အဝဲန့ၣ်မ့ၢ်တၢ်လီၢ်ဒိၣ်မးလီၤ. မးသဲ 8 အဆၢဖိ 28 တဲဒ်အံၤ, မးသဲအဆၢဒိၣ် 8 အဆၢဖိ 26, တၢ်ပျံၤန့ၣ်မ့ၢ်တၢ်နာ်အဒုၣ်အဒါလီၤ. အဝဲမ့ၢ်ကစၢ်ယ့ၣ်ၡူးခရံာ်ဒုးပလီၢ်ပှၤလီၤ. လံာ်မးသဲ 15 အဆၢဖိ 25 ဆူအမဲာ်ညါန့ၣ် ပာ်ဖျါန့ၢ်အီၤတၢ်ဂ့ၢ်တခါလၢပှၤကနၣ်ဟးမုၣ်တဂၤဟဲဆူကစၢ်ယ့ၣ်ၡူးခရံာ်အအိၣ်, အဂ့ၢ်ဒ်အံၤ, အဖိမုၣ်န့ၣ် တၢ်နာ်အိၣ်လၢအလိၤ, တဲဝဲဒၣ် ကစၢ်ဧၢ, မၤဘျါယဖိမုၣ်တက့ၢ်. ကစၢ်ယ့ၣ်ၡူးခရံာ်က့ၤစူးကါတၢ်ကတိၤတခါအံၤလၢ အလဲၤဘၣ်ထွဲဒီးပှၤယူဒၤဖိအ culture ဒီးအလုၢ်အလၢ် အတၢ်စံးတၢ်ကတိၤလၢအကတိၤတ့ၢ်ဝဲ. အဂ့ၢ်ဒ်အံၤ, ပှၤယူဒၤဖိသ့ၣ်တဖၣ်န့ၣ် အဝဲပာ်လီၤအသးလၢအမ့ၢ်ပှၤသ့ၣ်တဖၣ်လၢအန့ၢ်သါဘၣ်ယွၤအတၢ်ဆိၣ်ဂ့ၤဆိၣ်ဝါ, ကိးလီၤအသးလၢယွၤအဖိမုၣ်ဖိခွါ, မ့မ့ၢ်ပှၤကလုာ်အဂၤ ပှၤကိးလၢပှၤတခီဘီမုၢ်ဖိန့ၣ် ပာ်ဒ်အမ့ၢ်ပှၤလၢတဒိးန့ၢ်ဘၣ်ယွၤတၢ်ဆိၣ်ဂ့ၤဆိၣ်ဝါဘၣ်, ပှၤလၢအတမ့ၢ်ယွၤဖိအလံၤဘၣ်, အဃိဒီးကိးတရီတပါလၢထွံၣ်လီၤ. ပှၤယူဒၤဖိသူတၢ်ကတိၤန့ၣ်ဖးဆါညါ, အဃိဒီးကစၢ်ယ့ၣ်ၡူးခရံာ်က့ၤစူးကါတၢ်ကတိၤတခါအံၤလၢပှၤယူဒၤဖိအလုၢ်အလၢ်န့ၣ်, တၢ်လၢဖိအတၢ်အိၣ်န့ၣ် တဂ့ၤကွံာ်လီၤလၢထွံၣ်အမဲာ်ညါဘၣ်. ပိာ်မုၣ်တဂၤ နမ့ၢ်အိၣ်ဘၣ်လၢလီၢ်န့ၣ် နသးကမၤသးဒ်လဲၣ်. တၢ်ကတိၤဖိလၢအဝဲကတိၤဝဲဖဲအံၤန့ၣ်, ကစၢ်ဧၢ, ထွံၣ်ဒၣ်လဲာ်အိၣ်လၢအကစၢ်စီၢ်နီၤခိၣ်အဖီလာ်န့ၣ်, အီၣ်တၢ်အီၣ်တၢ်အီၣ်လၢ ဖိလၢအအီၣ်တၢ်အလီၤဆူလီၤပျ့ၤန့ၣ် အီၣ်ဒံးဝဲ. ပာ်ဖျါထီၣ်ဝဲဒၣ်လၢကစၢ်ဧၢ, တၢ်ဆိၣ်ဂ့ၤလၢနကတဲာ်ကတီၤလၢပှၤယူဒၤဖိအဂီၢ်န့ၣ် မ့ၢ်အိၣ်န့ၣ် ယကဟံးန့ၢ်ဒံးအီၤလီၤ. အဃိန့ၣ် တၢ်တခါန့ၣ်လၢအထိးဘၣ်လၢကစၢ်ယ့ၣ်ၡူးခရံာ်အသးန့ၣ်, ဃၣ်ဃီၤသးဆူပိာ်မုၣ်အအိၣ်ဒီးတဲ, နီၢ်ဧၢ, နတၢ်နာ်ဒိၣ်မးလီၤ. ဒီးနတၢ်နာ်န့ၣ်အုၣ်က့ၤခီၣ်က့ၤနၤလီၤ. ပိာ်မုၣ်တဂၤတုၤအက့ၤတုၤလၢအဟံၣ်န့ၣ်, သ့ၣ်ညါဝဲဖဲအဖိမုၣ်ဘျါက့ၤအဆၢကတီၢ်န့ၣ် တကတီၢ်ဃီဖဲလၢအဝဲကတိၤတၢ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. နၤယၤမုၢ်မဆါန့ၣ် တၢ်ဝံတၢ်ယိးအိၣ်ဒီးပှၤလီၤ. အိၣ်ဒီးကျိၣ်စ့တၢ်ဂ့ၢ်ကီဧါ, တၢ်ဆူးတၢ်ဆါဧါ, ဟံၣ်ဖိဃီဖိတၢ်ကီတၢ်ခဲဧါ, အိၣ်ဒီးပှၤကိးဂၤဒဲးလီၤ. ဒီးတၢ်ကီတၢ်ခဲလၢအဘၣ်ပှၤန့ၣ် ပတဲလၢပတၢ်နာ်န့ၣ်အိၣ်ဒီးပှၤလီၤ. ဘၣ်ဆၣ်တုၤလၢတၢ်ဆၢကတီၢ်မ့ၢ်တွံၢ်လဲၤအသးအါထီၣ်မ့ၢ်တနံၣ်ဆူအဖီခိၣ်န့ၣ်, ဒုးဒ့ဒီထီၣ်ဝဲဒၣ်နသးန့ၣ်လီၤ. ဘၣ်ဆၣ်ဒီးလံာ်စီဆှံသိၣ်လိပှၤလၢတၢ်နာ်ဆူကတုၤန့ၣ်, ဆှၢနၤဆူအပတီၢ်လၢအထီထီၣ်ဆူအဘူးလၢကစၢ်ယွၤခီၣ်ထံးမဲာ်ညါန့ၣ်လီၤ. အဝဲတၢတမံၤ လၢဂ့ၤပအိၣ်ဒီးတၢ်နာ်ဒီးတၢ်ထုကဖၣ်ဆူကတုၤလၢပတၢ်အိၣ်မူအပူၤန့ၣ်လီၤ. တၢ်ခံမံၤတမံၤ တၢ်သးကညီၤ mercy, လံာ်မးသဲအဆၢဒိၣ် 5 အဆၢ 7, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ကဘၣ်တၢ်သးကညီၤအီၤလီၤ. တၢ်ကွဲးဒၣ်တၢ်ဂ့ၢ်တခါ, စီၤပၤတဂၤမံၤလၢ ထါမၢထိၣ်, ပၢတၢ်လၢကိးဖိဆံးဆံးဖိအဖီခိၣ်လၢကိးထါဟံၣ်ထံးန့ၣ်, ဒီးကိးဖိန့ၣ်ရဲၣ်လီၤသးအါမး, ဒီးပှၤအိၣ်လၢပီၣ်လဲၣ်ဝဲ ပတသ့ၣ်ညါကိးဘၣ်, မ့ၢ်လဲၤဘၣ်လၢ BC န့ၣ် ပှၤတဲ Victoria ကိး, န Victoria ကိးကးဝဲလဲၣ်, ကိးဒီဒူၣ်ဖဲန့ၣ် ပှၤကညီအိၣ်လၢအဖီခိၣ်, အဝဲနာ်က့န့ၣ် ကိးဖိလၢထါဟံၣ်ထံးန့ၣ် ကိးဖိဒီဒူၣ်, စီၤပၤလၢအလဲၤပၢတၢ်ဖဲန့ၣ်အဆၢကတီၢ်န့ၣ်, ကိးဖိတဖၣ်န့ၣ် စီၤစုၤယံၤဒီးကၢၢ်နံၤန့ၣ် တဲအတၢၣ်ဃိးဆံညါ, ပှၤတလဲၤတုၤဘၣ်. အဃိန့ၣ် ဖဲန့ၣ်အဆၢကတီၢ်န့ၣ် လၢ England န့ၣ် အ mission တဖု ကိးလီၤအမံၤလၢ Missionary Society, အဝဲလဲၤနုာ်လီၤဘၣ်လၢကိးအဝဲန့ၣ်အဖီခိၣ်ဒီးဟီတရါဝဲထူကလုၢ်ယွၤကထါ, စီၤပၤတဂၤလၢထါမၢထိၣ်န့ၣ် အဝဲတူၢ်လိာ်က့ၤကစၢ်ယ့ၣ်ၡူးခရံာ်, တုၤလၢအဝဲကဲစီၤပၤလီၤန့ၣ် တူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပှၤပိာ်အခံအိၣ်ဒီဒူၣ်, ဒီးကိးဖိလၢကပိာ်ပာ်န့ၣ် ပှၤလၢ ဒူၣ်ဖိထၢလၢအတမ့ၢ်ဒံးပှၤခရံာ်ဖိန့ၣ် စီၤပၤတဂၤကဲထီၣ်ပှၤခရံာ်ဖိတဂၤပိာ်အခံလၢာ်လီၤ. ပကဘၣ်မၤကတၢၢ်ဝံၤအကျဲလီၤ. အဝဲအိၣ်ဒီးတၢ်ကိၢ်ဒီးဖးလီၤလၢကလဲၤဒီးကဒွဲၣ်အူဝံၤကမၤသံဝံၤဒၣ်စီၤပၤတဂၤအံၤ နာ်သက့ဒီးပှၤလၢအအဲၣ်ဘၣ်စီၤပၤန့ၣ်အိၣ်လၢတၢ်ကိၢ်ထီၣ်ဖးလီၤအကျါန့ၣ်, အဝဲပှၤလဲၤတဲဘၣ်စီၤပၤတဂၤလၢအတၢ်ကိၢ်ထီၣ်ဖးလီၤ ပှၤဝဲန့ၣ် ကရဲၣ်ကျဲၤတၢ်ဒ်လဲၣ် ကဟဲတုၤဖဲလဲၣ်. စီၤပၤအိၣ်ဒီးတၢ်သ့ၣ်ညါထွဲအတၢ်ကူၣ်ခူသူၣ်ဒီး တုၤပှၤသ့ၣ်တဖၣ်ဟဲတုၤဒီးစိာ်ထီၣ်ချံန့ၣ် ပှၤဖီၣ်န့ၢ်အီၤခဲလၢာ်. ပှၤလဲၤဆှၢလၢစီၤပၤထါအံထံအမဲာ်ညါန့ၣ်, ထးမဲထူအမဲာ်ညါန့ၣ်, စီၤပၤတဲအီၤ ယကဲထီၣ်ပှၤခရံာ်ဖိဒီးမ့ၢ်သုသးက့ၣ်ယၤဒ်လဲၣ်. သုအဲၣ်ဒိးမၤသံလၢယၤဟီ. ခဲခဲန့ၣ်သုအိၣ်လၢယစုညါသးပူၤလီၤ. ယမ့ၢ်အဲၣ်ဒိးမၤသံသုန့ၣ် ယမၤသံသုသ့လီၤ. နာ်သက့ဒီး ပလံာ်စီဆှံတဲပှၤ ကစၢ်ယွၤတဲပှၤလၢ ပဘၣ်အဲၣ်ပဒုၣ်ပဒါ ပတမၤသံနၤဘၣ်. အဃိဒီးက့ၤဒီးမၤလၢာ်တဂ့ၤ. ပှၤသ့ၣ်တဖၣ်န့ၣ် လၢတၢ်ပျံၤတၢ်ဖုးအမဲာ်ကပီၤဒီး, ကစၢ်ဧၢ, နကစၢ်တဂၤဒီး နမ့ၢ်အဲၣ်တၢ်ဒိၣ်မးလဲၣ် နကစၢ်ယွၤ, ဝဲန့ၣ်ပကကဲထီၣ်ကစၢ်ယ့ၣ်ၡူး, ပကကဲထီၣ်ပှၤလၢအပိာ်ခရံာ်အခံဒ်သိးနၤက့ၤ. အဃိဒီးတဲဖဲန့ၣ်န့ၣ် ပှၤကဲထီၣ်ခရံာ်ဖိအါမးတုၤလၢမုၢ်ဆါနံၤညါန့ၣ် တၢ်လီၢ်ဝဲန့ၣ် ပှၤကဲထီၣ်ခရံာ်ဖိလၢာ်ဃၣ်ဃၣ်လီၤ. သိၣ်လိပှၤလၢပဝဲ ပကဲထီၣ်ခိၣ်နၢ် ပကဲထီၣ်ခရံာ်ဖိလံ တၢ်သးကညီၤန့ၣ် ဂ့ၤအိၣ်ဒီးပှၤန့ၣ်လီၤ. အဝဲန့ၣ်တၢ်ခံမံၤတမံၤ, တၢ်သၢမံၤတမံၤ တၢ်တီတၢ်လိၤ righteousness ဂ့ၤအိၣ်ဒီးပှၤန့ၣ်လီၤ. လံာ်လူၤကၣ် 3 ဆၢဖိ 12 တုၤလၢ 14 န့ၣ်, အဝဲကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ် ပီၢ်ယၢ်လီၤက့ၤသုသး, မၤလၢတၢ်ဒဲးဘးတဂ့ၤ, တဲတဲဝဲ, အဝဲလဲၤနုာ်လီၤလၢပှၤဂီၢ်မုၢ်အသးကံၢ်ပူၤန့ၣ်, ဖဲန့ၣ်န့ၣ်ပှၤဟဲတဖု ပှၤဃ့သွဲန့ၣ်ဟဲလၢကစၢ်ယ့ၣ်ၡူးခရံာ်, ကစၢ်ဧၢ, ယဲယကဘၣ်မၤဒ်လဲၣ်. ကစၢ်တဲအီၤ တဘၣ်ဟံးန့ၢ် တၢ်လၢအအါနီၣ်မ့ၢ်တၢ်မၤလိာ်သုတဂ့ၤ, တဘၣ်ဟံးန့ၢ်တၢ်ခိတၢ်သွဲလၢအအါနီၣ်မ့ၢ်ဒံးတၢ်ပာ်ပနီၣ်တဂ့ၤ, အဝဲန့ၣ်လီၤ. ဒီးတစိၢ်ဖိဒီးပှၤဟဲကဒီးအသီတဖုပှၤသုးဖိ, ကစၢ်ဧၢ, ယဲယကဘၣ်မၤဒ်လဲၣ်. တဲတဘၣ်, တဘၣ်မၤဆူၣ်မၤစိးပှၤကညီနီတဂၤတဂ့ၤ, ဒီးဖဲသုန့ၢ်ဘၣ်သုဘူးသုလဲန့ၣ် သးမံဒီးတက့ၢ်. တဘျီယစံၣ်တဲၤတဲလီၤတၢ် လံာ်စီဆှံတတီၤအံၤ တၢ်ဘါဝံၤန့ၣ် ဖါတံၢ်တဂၤဟဲဆူယအိၣ်, တဲသရၣ်ဧၢ, နတၢ်ကစီၣ်တခါအံၤလၢကစၢ်ယ့ၣ်ၡူးခရံာ်ကတိၤတၢ်န့ၣ် ဘၣ်လၢယခိၣ်လီၤ. အဂ့ၢ်ဒ်အံၤ, တဲဒၣ်လၢညါန့ၣ် ယညါဘီၣ်အခါန့ၣ် ယမၤတၢ်လၢခိသွဲဝဲၤကျိၤ, တနံၣ်တဘျီယလဲၤလီၤလၢပျီပူၤန့ၣ် ယဘၣ်လဲၤထၢဒၣ်တၢ်ခိတၢ်သွဲ, စံၣ်တလီၢ်န့ၣ် ပှၤပာ်ပနီၣ်ပှ့ၤထဲလီၤ ယလဲၤထၢလၢအဖီခိၣ်, ဒီးတၢ်လၢအဖီခိၣ်တဖၣ်န့ၣ် အကဲထီၣ်ဒၣ် pocket money အိၣ်ဒၣ်လၢယဆ့ကၤထၢပူၤလီၤ. ယဟဲက့ၤတုၤန့ၣ် ခိၣ်နၢ်န့ၣ်ဟ့ၣ်လီၤဒံးပှၤလၢပလဲၤတၢ်ဘူးအလဲဒံး. တနံၤညါကစၢ်ယ့ၣ်ၡူးခရံာ်ကတိၤတၢ်ဘၣ်ဃးဒီးယၤလီၤ. ယဟံးတၢ်န့ၣ်တလၢဝံၤန့ၣ်တၢ်ပာ်ပနီၣ်, ခီန့ၣ်ခိသွဲန့ၣ်စံၣ်တလီၢ်န့ၣ် တၢ်ပာ်ပနီၣ်ထံန့ၣ်လီၤလၢပဒိၣ်ဝဲၤကျိၤ, အဝဲလဲၤဘှီလၢအဖီခိၣ်, ဒီးတဲဒၣ်လၢပတၢ်လဲၤတဘျီဘျီန့ၣ် လၢပလဲၤထၢက့ၤလၢတၢ်ဖီခိၣ်လၢပကဲ pocket money န့ၣ် က့န့ၣ်ပှဲၤထၢပူၤလီၤ. အဃိဒီးကစၢ်ယ့ၣ်ၡူးခရံာ်န့ၣ်ကတိၤတၢ်ဘၣ်ဃးဒီးယၤလီၤ. အဝဲသိၣ်လိက့ၤအီၤ, ဒီးကွၢ်ဒၣ်လၢပှၤသုးဖိတဲဒၣ် မၤဆူၣ်မၤစိးပှၤနီတဂၤတဂ့ၤ, ဒီးအီၣ်ကဘျံးအီၣ်ကဘျၣ်တဂ့ၤ, ဖဲသုန့ၢ်ဘၣ်သုဘူးသုလဲန့ၣ် သူၣ်မံသးမံ. ယကွၢ်ကဒါက့ၤဆိ မုၢ်မဆါတနံၤညါ ပပှၤကလုာ်န့ၣ် ဘၣ်တူၢ်ဘၣ်ခီၣ်ဘၣ်တၢ် တတုၤလၢတၢ်မၤနၢၤဖီတၢၣ်အမ့ၢ်အိၣ်လၢ ပအိၣ်ဒံးလၢတၢ်ဒဲးဘး တၢ်တလၢတပှဲၤအဂံၢ်စၢ်ဘါစၢ်ပူၤဧါ. လံာ်စီဆှံတဲဒၣ် ပကျဲမ့ၢ်ဘၣ်ယွၤအသးန့ၣ် ပဒုးဃူဒုးဖိးအဒုၣ်အဒါဒီးသ့ဒီး, ယသ့ၣ်နီၣ်ထီၣ်က့ၤ လၢယသဝီန့ၣ် အဝဲဖါတံၢ်တဂၤ အဝဲဟးထီၣ်လၢဂီၤခီဒီးမုၢ်ဟါတဟဲက့ၤလၢၤဘၣ်. အမါခိးကွၢ်လါတထံၣ်လၢၤဘၣ်. ဒီးဂဲၤမုၢ်ဟါတဘ့ၣ်ဘ့ၣ်ဘ့ၣ်ပှဲၤထီၣ် 3 လါပတထံၣ်လၢၤဘၣ်. ပှၤတဂၤလၢတၢ်ဂ့ၢ်မနုၤလဲၣ်. 3 လါဝံၤဘျီဒီးပှၤလဲၤထံၣ်လၢဘုသိၣ်ခိၣ်, တၢ်လီၢ်တမုာ်လဲၤတမုာ်က့ၤလၢပှၢ်ဒိၣ်သီထိအပူၤ သ့ၣ်ဒူကူအဖီလာ် အလဲၤစၢၢ်လီၤအကိာ်ဖဲန့ၣ် လီၤပှဲၢ်လၢာ်ဒီး ဒီးပှၤတဂၤဒီးမ့ၢ်အဒ်လဲၣ်, လၢပူၤတ့ၢ်ဝဲဟးထီၣ်လၢဂီၤတအ့ၣ်လိာ်သးဒီးအဖိအမါတၢ်ကီတၢ်ခဲတအိၣ်, အလဲၤစၢၢ်လီၤအကိာ်မ့ၢ်လၢမနုၤတၢ်ဂ့ၢ်လဲၣ် ပှၤနၢ်ပၢၢ်အီၤတသ့ဘၣ်. ဒီးဝံၤအလီၢ်ခံ 3 နံၣ် ဖဲ 1995 နံၣ်န့ၣ် တၢ်ဟဲကဲထီၣ်သးလၢ DKBA ကယဲၢ်ပှၤသုးဖိလၢဟီၣ်ကဝီၤဖဲန့ၣ် အက့ၤလီၤလၢဖၣ်ပူၤဒီးကဲထီၣ်ဝဲဒၣ် DKBA အသုးရ့ၣ်တရ့ၣ်, ပှၤလၢအအိၣ်ဟီၣ်ကဝီၤဖဲန့ၣ်လီၤ. သုးဖိတဂၤဟဲက့ၤပာ်ဖျါထီၣ်ဝဲ ပှၤလၢအမၤသံဖါတံၢ်တဂၤယၤလီၤ ဒီးယသကိး ဘၣ်မနုၤအမၤသံဝဲလဲၣ်န့ၣ် လၢဖဲန့ၣ်အဆၢကတီၢ်န့ၣ် ခိၣ်နၢ်လၢတၢ်ဖီခိၣ်အဒိၣ်ကတၢၢ်တဂၤန့ၣ် အဝဲဟ့ၣ်လီၤတၢ်ကလုၢ်လၢဟီၣ်ကဝီၤဖဲန့ၣ်, ပှၤဒူဖိသဝီသ့ၣ်ဧၢ, တၢ်ဆၢကတီၢ်တဂ့ၤဘၣ်, ဃုနၣ်ရံၣ်သုဘၣ်ဟဲက့ၤတုၤလၢဟံၣ်ကိးဂၤဒဲး, သုမ့ၢ်ဟဲက့ၤမ့ၢ်တတုၤဘၣ်န့ၣ် တၢ်မ့ၢ်ထံၣ်သုန့ၣ် တၢ်မ့ၢ်ခးသံသုန့ၣ် ပတဟံးမူဒါဘၣ်. ဒ်သိးပှၤတဲပှၤ brainwash ပှၤညီန့ၣ် ပှၤသ့ၣ်တဖၣ်ပျံၤတၢ်မုၢ်ဟါလီၤ ပှၤကရီဟဲက့ၤလၢဟံၣ်လီၤ. ဖါတံၢ်တဂၤအံၤလီၤ, အဝဲလဲၤဃုက့ၤပနၢ်ပနၢ်လီၤမးဒုးနၤဧၢ, ဃုဃုက့ၤဝဲ, လဲၤထံၣ်ဝဲ အ့ တပှၤမိၢ်ပနၢ်လီၤ ယပနၢ်ဒီး လဲၤလူၤပိာ်ကၠိဝဲ, တဲဖိဒိၣ်နလူၤ နမိၢ်ယပနၢ်တမ့ၢ်ဧါ. လီၤပှၤပလၢၢ်ဃီဝဲ, ဘၣ်မနုၤလဲၣ်န့ၣ် ခိၣ်နၢ်တဂၤန့ၣ် order လီၤတၢ်ကလုၢ်လၢပှၤကမိၢ် ဟုၣ်ဆါဝဲဒၣ် ပှၤဒူဖိသဝီပနၢ်န့ၣ် အဆါချုးဒီးတဒုခံဒုလံ. အဃိန့ၣ် ဖါတံၢ်တဂၤဝဲလဲၤထံၣ်ချုးန့ၣ်လီၤ ပှၤတၢ်ဂ့ၢ်သုတဖျါထီၣ်တဂ့ၤဒီး ပှၤမိၢ်ထီၣ်သုကစၢၢ်ခိၣ်ဒီး ပှၤစၢအစုလၢအချၢဃ့ ပှၤစၢသံအီၤတုၤလၢအသံလီၤ ပှၤဘၣ်လီၤက့ၤအစု. အဃိန့ၣ် တုၤလၢခံဘျီလီၤပှဲၤလီၤ ပှၤဆိလၢကၢ်မၤသံလိာ်သး မ့ၢ်ဝဲသ့ဧါ, တၢ်ဆၢကတီၢ်လၢပူၤ 5 နံၣ် 6 နံၣ် ဒီးယဆိကမိၣ်ဒၣ်အီၤ ကစၢ်ယ့ၣ်ၡူးခရံာ်ကတိၤတၢ်တခါအံၤ ပှၤသုးဖိ, ဟံၣ်စိကမီၤ တၢ်အိၣ်မူတဘၢဘၢအံၤဒီး ကထီဒါကစၢ်ယွၤဖးဒိၣ်အံၤ, အဃိဒီးလၢတၢ်ပစိၤဆၢကတီၢ်ညါလၢပပှၤကလုာ်အသိးအကျါ တၢ်အိၣ်မူကၢ်ဆၢဘၣ်သ့ၣ်ကအိၣ်ဒံး, ပှၤလၢပသိးပကျါမ့ၢ်ပကဲဘၣ်ပဒိၣ်ပပှၢ်ပှဲၤလဲၣ် ပကဲဘၣ်သုးပှဲၤဂၤလဲၣ်, ပအိၣ်မူအဆၢကတီၢ်မ့ၢ်ပမၤဒ်လဲၣ်န့ၣ် ပသ့ၣ်ညါလီၤပသးလီၤ. အဃိန့ၣ် တနံၤညါန့ၣ် ယွၤသိၣ်လိပှၤလၢပဝဲပကဲလၢယွၤဖိမုၣ်ဖိခွါသ့ၣ်တဖၣ် တၢ်တီတၢ်လိၤ ကြၢးအိၣ်ဒီးပတၢ်အိၣ်မူပူၤလီၤ. အဝဲန့ၣ် သၢမံၤတမံၤလၢပဂ့ၤမးလိအီၤ, တၢ်ဆူမဲာ်ညါတမံၤ လွံၢ်မံၤတမံၤန့ၣ် တၢ်အိၣ်မူလၢအစီဆှံ ပတဲလၢ holy life, ကစၢ်ယ့ၣ်ၡူးခရံာ် ခရံာ်မ့ၢ်တမူလၢပပူၤဘၣ်န့ၣ် ပတၢ်အိၣ်မူလၢအစီဆှံန့ၣ် ပမူအီၤတန့ၢ်ဘၣ်. 2 တံၤမသ့း အဆၢဒိၣ် 1 အဆၢဖိ 9 တုၤ 10 တဲဒၣ်ဒ်အံၤ, ကစၢ်ယ့ၣ်ၡူးခရံာ်ကိးပှၤလၢတၢ်ကိးလၢအစီဆှံလီၤ. 1 သ့းစၤနံ အဆၢဒိၣ် 4 အဆၢဖိ 7 ဒီးအဂ့ၢ်ဒ်အံၤ, တမ့ၢ်ဘၣ်တၢ်ကိးပှၤဆူတၢ်အဲၣ်တလ့ၤအဲၣ်တဘီအပူၤဘၣ်. မ့မ့ၢ်ဆူတၢ်စီတၢ်ဆှံအပူၤလီၤ. မဟါလၢတၢ်မၤလိသကိးအပူၤန့ၣ် ယတဲတဘျီလံဒီးယဒုးသိၣ်လိက့ၤပှၤဒိၣ်မး, လံာ်ယိၤၡူအဆၢဒိၣ် 6 အဆၢဖိ 17 ဆူအမဲာ်ညါန့ၣ်, နီၢ်ရၤဃး မ့ၢ်ပှၤဃဲသဲမုၣ်လၢတၢ်အိၣ်မူတဂ့ၤဘၣ်. တနံၤတနံၤန့ၣ် ပိာ်ပိာ်ခွါနုာ်လီၤလၢဟံၣ်ပူၤဟးထီၣ်ဟးထီၣ်လီၤ. အဃိန့ၣ် ဖဲအဝဲပာ်ခူသူၣ်ဘၣ်အံၣ်စရ့လး အပှၤကွၢ်ခူသူၣ်ခူဝ့ၢ်ဧိၤခံဂၤအဃိန့ၣ်, အဝဲသ့ၣ်ညါဝဲ မ့မ့ၢ်ပှၤတၢ်အိၣ်မူလၢတဂ့ၤဘၣ်ဒၣ်လဲာ်န့ၣ် အသးတၢ်သ့ၣ်ညါထံကစၢ်ယွၤတခါ. အဂ့ၢ်ဒ်အံၤ, ကစၢ်ယွၤန့ၣ်အိၣ်ဒီးပှၤအံၣ်စရ့လးဖိလီၤ. ဝံၤအဝဲကဘၣ်လီၢ်လၢပှၤအံၣ်စရ့လးဖိအစုပူၤလီၤ. ယရံၤဃိသ့ၣ်ညါဝဲ. အဃိန့ၣ် အဝဲပာ်ခူသူၣ်ဝဲဒၣ် ပှၤကွၢ်ဟုၣ်တၢ်ခံဂၤအံၤ, တုၤလၢဒုၣ်ဒါဟဲပူၤလီၤ အဝဲကိးလီၤက့ၤဝဲဒၣ်ပှၤအံၣ်စရ့လးဖိ ပှၤကွၢ်ဟုၣ်တၢ်ခံဂၤအံၤ, ကစၢ်ယွၤကဟ့ၣ်လီၤသုလီၤ ယသ့ၣ်ညါ, သုမ့ၢ်ဟဲဒုးန့ၢ်က့ၤဝ့ၢ်ဝဲန့ၣ် ပာ်မူယၤယဒူၣ်ဖိထၢဖိ. အဝဲသ့ၣ်အိၣ်ဒီးတၢ်အၢၣ်လီၤ. အဃိဒီးပတုၤလၢပှၤအံၣ်စရ့လးဖိစီၤယိၤၡူဟဲမၤန့ၢ်က့ၤယရံၤဃိန့ၣ်, အဝဲ ပှၤပာ်မူအီၤ, ဒီးနီၢ်ရၤဃးန့ၣ် တၢ်က့ၤစိာ်အီၤဆူအံၣ်စရ့လးအပူၤ, အဝဲအတၢ်အိၣ်မူက့ၤတုၤဖဲန့ၣ်မ့ၢ်မၤဒ်လဲၣ်, ပှၤပိာ်မုၣ်တဂၤတဂ့ၤတဝါန့ၣ်, တၢ်အိၣ်မူအလဲၤက့ၤဖဲလဲၣ်ပတသ့ၣ်ညါဘၣ်. နာ်က့န့ၣ် ပသ့ၣ်ညါနီၤ က့ၤဖျါထီၣ်အံၤနီၤ လံာ်စီဆှံအသီလီၢ်လံၤအအိၣ်ဒီး connection ဖဲတခါ, လၢလံာ်မးသဲအဆၢဒိၣ် 1 အဆၢဖိ 1 ဆူအမဲာ်ညါန့ၣ် လၢခရံာ်အထူအထံးအပူၤန့ၣ်, ကစၢ်ယ့ၣ်ၡူးခရံာ်အတၢ်ဟဲလီၤစၢၤတခါတခါလီၤ. အကျါန့ၣ် က့ၤပာ်ဖျါထီၣ်နီၢ်ရၤဃးဖဲန့ၣ်လီၤ. နီၢ်ရၤဃးတဂၤန့ၣ် က့ၤတုၤလၢပှၤယူဒၤဖိပှၤအဲၣ်ထူအဲၣ်ယွၤအကျါန့ၣ် တၢ်အိၣ်မူန့ၣ် ဆီတလဲဝဲသးဆူယွၤပူၤခဲလၢာ်လီၤ. တအိၣ်မူတၢ်အိၣ်မူဒ်သိးအပူၤတ့ၢ်ဝံၤလၢၤဘၣ်. အဃိဒီးအဝဲဆၢဂ့ၤဆၢဝါဒီး စီၤၡၤလမိၣ်လၢမ့ၢ်ဝဲဒၣ်သုးခိၣ်တဂၤလၢပှၤအံၣ်စရ့လးဖိအကျါ ဒီးထီၣ်ဖိဝဲဒၣ်စီၤဘိၤအၤ ပသ့ၣ်ညါလီၤ. စီၤဘိၤအၤနာ်က့န့ၣ် အဝဲဟံးမါဒီးပှၤတခီဘီမုၢ်ဖိလီၤ. ပှၤမိၢ်အဖိ, အဝဲန့ၣ်နီၢ်ရိသး, ထီၣ်ဖိစီၤအံၤၡဲ, စီၤအံၤၡဲလၢစီၤဒၤဝံး, စီၤၡလိၤမိၣ်, စီၤယၤရဘးဟဲလီၤတဆီဆီတုၤဆူ စီၤယိၤသးလၢကစၢ်ယ့ၣ်ၡူးခရံာ်အပၢ်လၢဟီၣ်ခိၣ်န့ၣ်လီၤ. ကစၢ်ယ့ၣ်ၡူးခရံာ် အဝဲထံၣ်လိာ်သးဒီးပှၤဖၤရံၤၡဲတဲဝဲဒၣ်, သုသ့ၣ်တဖၣ်သုပာ်ဂ့ၤလီၤသုသး, သုတဲလၢ ယကဘၣ်မၤဘူၣ်တၢ်ကါကအံၤ, ပှၤသ့ၣ်တဖၣ်န့ၣ် အဝဲအလုၢ်အလၢ်ယၤန့ၣ်လီၤ. ကစၢ်ယ့ၣ်ၡူးခရံာ်တဲအီၤ, သုလီၤဂာ်ဒ်သိးဒီးတၢ်သွၣ်ခိၣ်ဖူဝါအသးလီၤ. အဂ့ၢ်ဒ်အံၤ ယတဲဘၣ်သု, ပှၤဃ့သွဲဖိဒီးပှၤဃ့သွဲမုၣ်န့ၣ် နုာ်လီၤဘၣ်မူခိၣ်ဘီမုၢ်လၢသုမဲာ်ညါလံ. ကစၢ်ယ့ၣ်ၡူးခရံာ်က့ၤကတိၤတၢ်ဟဲန့ၣ် တမ့ၢ်အကတိၤပှၤနီတဂၤက့ၤ အဲၣ်ဒိးက့ၤကတိၤဖံဖးဒိၣ်တဂၤအဂ့ၢ်လီၤ. ဖံတဂၤတၢ်အိၣ်မူန့ၣ် မတဂၤမုၢ်လၢ်လၢအနုာ်လီၤလၢမူခိၣ်ဘီမုၢ်သ့ဘၣ်. ပှၤဃ့သွဲဖိန့ၣ် ပှၤသးဟ့အီၤနုာ်လီၤတန့ၢ်ဘၣ်. နာ်က့ပှၤတဂၤလၢအဘှီက့ၤအတၢ်အိၣ်မူန့ၣ် အနုာ်လီၤလၢပှၤဖၤရံၤၡဲအမဲာ်ညါ အဲၣ်ဒိးတဲဝဲ. ခရံာ်သိၣ်လိက့ၤနၤယၤမုၢ်မဆါန့ၣ် တၢ်အိၣ်မူလၢအပူၤတ့ၢ် ပမ့ၢ်တၢ်ဒ်လဲၣ် တဘၣ်သးအုးလၢအဃိဘၣ်. စးထီၣ်တနံၤညါဆူမဲာ်ညါန့ၣ် ပစူးကါပတၢ်အိၣ်မူအစီဆှံလၢယွၤလၤကပီၤအဂီၢ်န့ၣ် ပကမ့ၢ်တၢ်အိၣ်မူလၢအချုးန့ၢ်ဘၣ်ယွၤဘီမုၢ်အပူၤ လၢပကနုာ်ဘၣ်ဒီးပၢဘၣ်သကိးတၢ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. အဝဲန့ၣ်တၢ်သိၣ်လိပှၤလၢပတၢ်အိၣ်မူအဂ့ၢ်လၢပကအိၣ်မူကြၢးဒီးယွၤလၤကပီၤန့ၣ်လီၤ. အဃိန့ၣ် တဂီၤညါအံၤန့ၣ် တၢ်ဂ့ၢ်လၢအစံးဘၣ်ပှၤ တၢ်ခ့တၢ်ပှၤခိၣ်နၢ်သး ဒ်ခရံာ်အသိးမၤန့ၢ်တၢ်. အဃိန့ၣ် တၢ်လၢကြၢးအိၣ်ဒီးပှၤ, ပအိၣ်ဒီးအိၣ်ဒီးပှၤတ့ၢ်လံအိၣ်အမျးကယၤထဲလဲၣ်, တၢ်စူၢ်တၢ်နာ်, တၢ်သးကညီၤ, တၢ်တီတၢ်လိၤဒီးတၢ်စီတၢ်ဆှံန့ၣ်လီၤ. ပတလၢတပှဲၤဘၣ် ပဘၣ်ကျဲးစၢးအီၤလီၤ. လၢအပူၤတ့ၢ်ဝံၤန့ၣ် အဲကလံးန့ၣ်လဲၤ colonize ဝဲဒၣ်လၢကီၢ်အ့ရှၢၣ် ပၢဘၣ်ထံကီၢ်တဘျုးဘ့ၣ်ဒ်အမ့ၢ်ဝဲဒၣ် Myanmar, China, India, Philippines ဒီးကီၢ်တဘျုးဘ့ၣ်ဒံး, ဒီးအဝဲလဲၤပၢတၢ်လၢကီၢ် India န့ၣ် အစီၤပၤဖှီခၢၣ်စးလၢအလဲၤပၢတၢ်ဝဲန့ၣ် အဝဲလၢဝ့ၢ်လၢဖီအပူၤန့ၣ် လၢ India န့ၣ် အဝဲတ့ထီၣ်ဒၣ် Victoria အဂီၢ်စိးပျၢ်သးတခါ တ့ထီၣ်ဝဲဒ်သိးဒီးထံဖိကီၢ်ဖိကသ့ၣ်ညါကပာ်ပနီၣ်ဝဲ, အဝဲလဲၤကွဲးလီၤစဲဘူးတခါ တဲဒၣ် လၢနီၢ်ပၤမုၣ်အယိာ်ထူၣ်တခါဖီလာ်န့ၣ် တဲဒၣ်ဒ်အံၤ, တဲဒၣ် Pen and sword coming to control you. တၢ်ထိၣ်ဒံးဘိဒီးနးန့ၣ် ကဟဲဒီးကပၢသုလီၤ. ပှၤလဲၤဘျီန့ၣ် ပှၤကွၢ်တမုာ်အ့ၣ်ဒီး ဟဲပၢလၢပှၤ control ပှၤဒ်ပ့ၢ်လဲၣ်. ပှၤလဲၤဘျီပှၤကွံာ်ဒီးလၢာ် ပှၤပဲဒီးကပံာ်, နီၢ်ပၤမုၣ်အဂီၢ်တဂၤတဂၤလၢနီၢ်ပၤမုၣ်အဂီၢ်ဘၣ်. ပှၤလၢအဒုးအိၣ်ထီၣ်တၢ်တဂၤက့ၤကွၢ်ဝဲဒၣ် အါတပ့ၢ်ဘၣ်, အဝဲက့ၤဆီတလဲက့ၤအစဲဘူးဘၣ်. တဲဒၣ် Pen and sword coming to serve you တဲဒၣ် ထိၣ်ဒံးဘိဒီးနးန့ၣ် ကဟဲဒီးကမၤသုတၢ်ခ့တၢ်ပှၤတၢ်မၤလီၤ. စးထီၣ်န့ၣ် ပှၤမ့ၢ်လဲၤလီၤန့ၣ် အပှၤဘီလီၤဝဲဟ့ၣ်တၢ်ယူးယီၣ်, ဒီးပှၤမ့ၢ်လဲၤပှၤထိၣ်လီၤစလိကါလီၤန့ၣ် ပှၤမၤကိးကါပံပံပံ လၢကီၢ်ကၠီၣ်တဲၣ်န့ၣ်အိၣ်တခါယက့ၤဘၣ်, ပှၤကွၢ်ဖးဂီၤဧါ, ပှၤမ့ၢ်က့ၤမၤလီၤစလိကါ ပှၤမၤကိးကါပံပံပံ ပှၤဆိပှၤကလဲၤဘၣ်ဖဲန့ၣ်အိၣ်ဒီဒူၣ်, ပှၤယူးယီၣ်ပာ်ကဲ. အဃိဒီးဒ်သိးလၢပှၤလၢဟီၣ်ခိၣ်န့ၣ် လိၣ်ဘၣ်တၢ်ခ့တၢ်ပှၤသးလီၤ. တလိၣ်ဘၣ်လၢတၢ်စုဆူၣ်ခီၣ်တကးလၢကပၢအီၤဘၣ်. အဃိဒီးလၢပဝဲလၢဂီၤဒီးတီၢ်နၤသိၣ်လိပှၤလၢ ပကမၤသကိးတၢ်ခ့တၢ်ပှၤတၢ်မၤတက့ၢ်. ပဘၣ်ဆိၣ်ဂ့ၤဆိၣ်ဝါသကိးလၢယွၤခီၣ်ထံးမဲာ်ညါလီၤ. ယွၤဆိၣ်ဂ့ၤဆိၣ်ဝါသုဝဲကိးဂၤဒဲး, ပကတံၤသကိးဆူတၢ်လၢတၢ်ပှဲၤန့ၣ် ဆၢဂ့ၤဆၢဝါလိာ်ပသးလၢဂီၤဒီးကတီၢ်နၣ်ရံၣ်ဝဲလီၤ. တၢ်ဘျုး, ယွၤဆိၣ်ဂ့ၤ.